ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, ထါညါအံၤဒုးထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤ ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤတခီန့ၣ် ကဘၣ်ထွဲဘၣ်ဃးက့ၤဝဲဒၣ်လၢပကညီကီၢ်တကပၤ တၢ်ဂ့ၢ်တၢ်ကျိၤတၢ်အိၣ်သးသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခိၣ်တီန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပသ့ၣ်ညါဝဲလၢမီၤစိရိၤသုးကလၢၤလၢအိၣ်ဆီလီၤသးလၢ KNU KNLA သုးက့နီၣ်ဂံၢ် 6 ဟီၣ်ကဝီၤ ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢ လၢအမ့ၢ်ဝဲဒၣ်ထံကပျၢၤသုးကလၢၤန့ၣ် ပသ့ၣ်ညါဝဲဒၣ်လၢ KNLA KNDO သုးပာ်ဖှိၣ်ထီၣ်မၤန့ၢ်ဝဲဒၣ်လံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဟဲသးဒ်လဲၣ်, ဒီးတၢ်ပိာ်ထွဲန့ၣ်မ့ၢ်သးဒ်လဲၣ်. ဒီးတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤ, အဝဲဒၣ်ပသ့ၣ်ညါဝဲလၢ KNU ဒူပျၤယၤကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ် လၢပသ့ၣ်ညါဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ကလံၤထံး တီနီၢ်မုၢ်ထီၣ်ဟီၣ်ကဝီၤ ဝီၤလ့ၤဟီၣ်ကဝီၤပူၤ မီၤစိရိၤသုးကလၢၤလၢအအိၣ်ဆီလီၤသး လၢအအိၣ်တ့ၢ်ဝဲဒၣ်လွံၢ်ဖျၢၣ်လၢအဒိၣ်ကတၢၢ်ဒ်အမ့ၢ်ဝဲဒၣ် ဝီၤလ့ၤ ဗျူဟာ, အူကြ့ၣ်ထၣ်, ဒီးထံသၣ်လဲဒီးထံကပျၢၤသုးကလၢၤလွံၢ်ဖျၢၣ်အံၤအကျါတဖျၢၣ်လၢအမ့ၢ်ဝဲဒၣ် မီၤစိရိၤသုးကလၢၤလၢပသ့ၣ်ညါဝဲဒၣ်ထံကပျၢၤသုးကလၢၤအံၤန့ၣ် ဖဲလါယူၤ 22 သီ 2025 ဟါခီအနံၤန့ၣ် ပသ့ၣ်ညါလၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNDO ကညီဂၢၤသးကရၢဒီး PDF ကမျၢၢ်တၢ်ဒီသဒၢသုး သုးပာ်ဖှိၣ်သ့ၣ်တဖၣ်ထီၣ်ဟံးန့ၢ်က့ၤဝဲသုးကလၢၤဝဲအံၤလံန့ၣ်လီၤ. ဒီးထံကပျၢၤသုးကလၢၤအံၤ ခီဖျိ KNLA KNDO PDF သုးပာ်ဖှိၣ်တဖၣ်အတၢ်ထီၣ်ခးဝဲဒီး တၢ်လဲၤတ့ၢ်လီၤဝဲ drone မ့ၣ်ပိၢ်အဃိ မီၤစိရိၤတဖၣ်တူၢ်ဝဲတန့ၢ်ဘၣ်ဒီး ပာ်တ့ၢ်က့ၤသုးကလၢၤဒီးဃ့ၢ်ဖျိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဆၢကတီၢ်ဖဲတၢ်တၢၤလီၤဝဲ drone မ့ၣ်ပိၢ်ဒီးတၢ်ခးတံၢ်ဃီၤဒီးကျိဖးဒိၣ်ဝံၤ KNLA သုးပာ်ဖှိၣ်တကပၤ စးထီၣ်သဖှိဝဲအခါ ထီၣ်ဆှဲတၢ်လီၢ်အခါ သုးမီၤစိရိၤတကပၤတခီၣ်ဆၢတၢ်တဘူၣ်လၢၤဘၣ်ဒီး ပာ်တ့ၢ်က့ၤသုးကလၢၤဒီး ဟးထီၣ်က့ၤလၢသုးကလၢၤအချၢဒီးဃ့ၢ်ဝဲခဲလၢာ်န့ၣ်လီၤ. တၢ်မၤန့ၢ်ဒုၣ်ဒါတၢ်စုကဝဲၤ ဒုၣ်ဒါတၢ်သံ တၢ်ဘၣ်ဒိ တၢ်ဟးဂူာ်ဟးဂီၤ နီၣ်ဂံၢ်နီၣ်ဒွးစရီတခီ တၢ်မၤနီၣ်ဒံးဝဲအဖၢမုၢ်ပတီၢ်အဃိ တၢ်မၤနီၣ်မ့ၢ်ဝံၤအဃိဒီး တၢ်ဂ့ၢ်တၢ်ကျိၤတဖၣ်အံၤန့ၣ် တၢ်ကစဲးပာ်ဖျါထီၣ်ကဒီးဝဲဆူမဲာ်ညါတပတီၢ်ဆူတၢ်ကစီၣ်သန့ဝဲၤကျိၤသ့ၣ်တဖၣ်န့ၣ်လီၤ. တၢ်ကရၤလီၤက့ၤဝဲဒၣ်မ့ၢ်နီၤ ဆူမဲာ်ညါတပတီၢ်န့ၣ် KNU KNLA ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ မီၤစိရိၤအပှၤလၢအဃ့ၢ်ဖျိးတဖၣ်အါတက့ၢ်အံၤန့ၣ် အတၢ်တိာ်အခိၣ်ဃိအခိၣ်လိၤဃီၤဝဲလၢဃ့ၢ်ဝဲဆူကၠီၣ်တဲၣ်ကီၢ်တကပၤန့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ ဃ့ၢ်ဝဲတတုၤဆူကၠီၣ်တဲၣ်ကီၢ်ဒံးဘၣ်. KNLA KNDO PDF သုးပာ်ဖှိၣ်တကပၤ လူၤတြီၤလူၤရှဲအဝဲသ့ၣ်အဖၢမုၢ်စ့ၢ်ကီးလီၤ. တနီၤဒုးတၢ်ချုးဝဲအိၣ်ဝဲလီၤ. တနီၤဒုး အဝဲတၢ်တယာ်ဝဲလၢ တၢ်ကတြီၤတုၤအဝဲသ့ၣ်ဃ့ၢ်တပူၤဆူကၠီၣ်တဲၣ်ကီၢ်နီတဂၤဘၣ်အဂ့ၢ်န့ၣ် KNLA KNDO ပှၤဘၣ်မူဘၣ်ဒါတဖၣ်စံးဝဲလီၤ. ထဲဒၣ်တခါတၢ်ကီစ့ၢ်ကီးလၢ မီၤစိရိၤသုးလၢအဃ့ၢ်တဘျီညါအံၤန့ၣ် အဝဲသ့ၣ်ဃ့ၢ်ဝဲ ခီပညီစံၣ်ဝဲဒၣ် အကျိၤအလီၢ်ခံတကပၤန့ၣ် စဲလီၤဃာ်ဝဲဒီးဟီၣ်လာ်မ့ၣ်ပိၢ်အိၣ်ဝဲဒၣ်န့ၣ်လီၤ. ခီပညီနဘၣ်လူၤတခီခီ နဘၣ်ရှဲနမ့ၣ်ပိၢ်တခီခီမ့ၢ်နီၤ ဒီးပှၤတြီၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သုးမီၤစိရိၤသုးတဖၣ်အံၤန့ၣ် တၢ်သ့ၣ်ညါဝဲလၢကၠီၣ်တဲၣ်သုးတကပၤနာ်က့ အိၣ်ခိးသဂၢၢ်ဃီၤအဝဲသ့ၣ်ခိၣ် ဒ်သိးအဝဲသ့ၣ်ဟဲဃ့ၢ်ကတုၤဝဲအဂီၢ်န့ၣ်လီၤ. ဘၣ်ဆၣ်နီၤ မီၤစိရိၤသုးတဖၣ်အံၤ အဝဲ အကျါန့ၣ် ပှၤဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးအဃိ တမ့ၢ်လၢဃ့ၢ်ဝဲကတုၤယံာ်ယံာ်ဘၣ်ဒီး ကတုၤဆူကီၢ်ဆၢထံး ခီပညီကတုၤဝဲဒၣ်လၢကီၢ်ဆၢခီၣ်ထံးလိၤလိၤ တုၤလၢကၠီၣ်တဲၣ်ကီၢ်ညီညီန့ၣ် တညီဒံးဘၣ်န့ၣ်လီၤ. တုၤလၢဆၢကတီၢ်ခဲအံၤ တၢ်တဒိးန့ၢ်ဘၣ်ဒံးတၢ်ကစီၣ်လၢကၠီၣ်တဲၣ်သုးသ့ၣ်တဖၣ်လၢ ထံကပျၢၤသုးကလၢၤပှၤသ့ၣ်တဖၣ်အံၤ ဃ့ၢ်ဝဲဆူကၠီၣ်တဲၣ်ကီၢ်တကပၤတုၤဝဲဒၣ်နီတဂၤဒံးဘၣ်. သုးမီၤစိရိၤထံကပျၢၤသုးကလၢၤအံၤ အိၣ်စီၤစုၤယံၤဝဲဒၣ်ဒီးကီၢ်ကၠီၣ်တဲၣ်လိၤလိၤန့ၣ် အိၣ်ဝဲဒၣ် 2 ကံလိမံၤထၢ ဒီးမ့ၢ်ကွၢ်လၢအဝဲဒၣ် mile နီၤ ဒီးအိၣ်ဝဲဒၣ် 1.2 mile နီၤ ခီပညီန့ၣ် 1.2 မံၤလး ဒီးအဝဲ 1 မံၤလးဘျဲၣ်န့ၣ်လီၤ. မ့မ့ၢ်သုးမီၤစိရိၤလၢအူကြ့ၣ်ထၣ်သုးကလၢၤတခီဒုန့ၣ် ဆၢကတီၢ်ဖဲလါယူၤ 11 သီ 2025 နံၣ်န့ၣ် KNLA KNDO PDF တကပၤ စးထီၣ်ထီၣ်ကဝီၤတံၢ်ဃာ်ဝဲဝံၤ ပံးတံၢ်ဃာ်ဝဲ ဒီးခးဃီၤဝဲလၢကျိဖးဒိၣ်အိၣ်ဝဲလီၤ. ဒီးမီၤစိရိၤစ့ၢ်ကူးသ့ၣ်တဖၣ်လၢကဆှၢထီၣ်အသုးကျိၤ ကဟဲထီၣ်လူၤဝဲစ့ၢ်ကူးသ့ၣ်တဖၣ်န့ၣ် တညီဝဲလၢၤဘၣ် ခီဖျိ KNLA KNDO PDF တကပၤ တြီဃာ်ဒီၣ်တဲာ်ကွံာ်ဝဲကျဲသ့ၣ်တဖၣ်ခဲလၢာ်န့ၣ်လီၤ. ဒီးတၢ်သ့ၣ်ညါဝဲလၢတၢ်ကီတခါလၢအူကြ့ၣ်ထၣ်သုးကလၢၤအံၤ ခီဖျိလၢအိၣ်သူၣ်လီၤအသးဘူးထီၣ်တံၢ်ဝဲဒၣ်ဒီးကီၢ်ကၠီၣ်တဲၣ်အဃိသတးဒီး တၢ်ဂ့ၢ်ဝဲအံၤအဖီခိၣ်န့ၣ် လၢကၠီၣ်တဲၣ်တကပၤန့ၣ် အိးထီၣ်ဝဲဒၣ် German drone control စဲးဖီကဟၣ်သ့ၣ်တဖၣ်အဃိ လၢနကလဲၤတၢၤလီၤ drone မ့ၣ်ပိၢ်လၢ မီၤစိရိၤအူကြ့ၣ်ထၣ်သုးကလၢၤအပူၤန့ၣ် တၢ်အဝဲ drone သ့ၣ်တဖၣ်လဲၤယူၤဝဲတန့ၢ်ဘၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ် ကၠီၣ်တဲၣ်တကပၤစ့ၢ်ကီးစံးဝဲဒၣ်လၢ အဝဲသ့ၣ်အိးထီၣ်ဝဲ German drone န့ၣ် ဒ်သိးလၢ မ့ၣ်ပိၢ်သ့ၣ်တဖၣ်သုတဖျိးလီၤဝဲဒၣ်ဆူကၠီၣ်တဲၣ်ကီၢ်တဂ့ၤ ဒီး drone သ့ၣ်တဖၣ်တယူၤထလၢတဂ့ၤလၢကၠီၣ်တဲၣ်ကီၢ်တဂ့ၤအဂီၢ်န့ၣ် အဝဲသ့ၣ်အိးထီၣ်ဝဲတၢ်ပလီၢ်လၢထံဖိကီၢ်ဖိသ့ၣ်တဖၣ်တၢ်ဒီသဒၢအဂီၢ်ဒီးစံးဝဲဒ်န့ၣ်လီၤ. တၢ်နီၢ်နီၢ်တခီတၢ်အိၣ်သးဝဲအံၤ ဖျါဝဲဒၣ်လၢကၠီၣ်တဲၣ်တကပၤန့ၣ် တြီဆၢဃီၤ အဝဲသကိးဝဲဒၣ်လၢမီၤစိရိၤသုးတဖၣ်အဂီၢ် လၢပဝဲ drone တဖၣ် လဲၤယူၤသုတဖျိတဂ့ၤအဂီၢ်န့ၣ် ဖျါဝဲရှဲရှဲဖိလီၤ. ဒ်လဲၣ်ဒ်လဲၣ်ဂ့ၤအဖီခိၣ်န့ၣ် KNU KNLA ဟီၣ်ကဝီၤဒုးယၤတၢ်မဲာ်ညါ ပှၤဘၣ်မူဘၣ်ဒါတဂၤစံးဝဲဒၣ်ဒ်အံၤ, ဒ်လဲၣ်ဒ်လဲၣ်ဂ့ၤအဖီခိၣ်န့ၣ် အဝဲ drone လဲၤန့ၢ်ဂ့ၤတန့ၢ်ဂ့ၤ အူကြ့ၣ်ထၣ်မီၤစိရိၤသုးကလၢၤအံၤန့ၣ် ကဘၣ်လီၤဝဲဒၣ်လၢ KNLA KNDO အစုပူၤသပှၢ်ကတၢၢ်လီၤ. အဂ့ၢ်န့ၣ် KNLA သုးက့နီၣ်ဂံၢ် 6 ပှၤဘၣ်မူဘၣ်ဒါတအဲၣ်ဒိးပာ်ဖျါမံၤဘၣ်တဂၤ စံးဝဲဒၣ်န့ၣ်လီၤ. ခီပညီအူကြ့ၣ်ထၣ်သုးကလၢၤဒ်ပှၤပ့ၤဒ်ပှၤပ့ၤလံ ပှၤကိးဝဲတံၢ်ဃာ်စးလၢ လါယူၤ 11 သီန့ၣ် ဒ်တဲတ့ၢ်အသိးလၢပူၤကွံာ်မ့ၢ်နီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢ ထံကပျၢၤသုးကလၢၤဒ်ဖျိးဝဲဒၣ်လံမ့ၢ်နီၤ. ဘၣ်ဆၣ်သနာ်က့နီၤ တဲဝဲဒၣ်နီၤ ဆၢကတီၢ်ဖဲလါမ့ၤထီၣ်ဝဲဒၣ် 23 သီ 2025 အနံၤန့ၣ် KNLA KNDO PDF သုးပာ်ဖှိၣ်တဖၣ်ထီၣ်ရှဲပျီကွံာ်ဝဲ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢလၢအမ့ၢ်ဝဲ KNU ဒူပျၤယၤကီၢ်ရ့ၣ် KNLA သုးက့နီၣ်ဂံၢ် 6 ဟီၣ်ကဝီၤ ကီၢ်ဆၢတၢ်လီၢ်သ့ၣ်တဖၣ်လၢအမ့ၢ်ဝဲ မီၤစိရိၤသုးကလၢၤတဖၣ်ဒ်အမ့ၢ် လါမ့ၤ 23 သီ 2025 န့ၣ် ဘျၢၣ်ဒိၣ်သုးကလၢၤလီၤဝဲဒၣ်, လါမ့ၤ 28 သီ 2025 န့ၣ် ကနဲလ့သုးကလၢၤလီၤ, လါမ့ၤ 29 သီ 2025 န့ၣ် စွ့အ့မံၤအဃိၣ်လူၢ်သုးကလၢၤလီၤ, လါမ့ၤအသီ 30 န့ၣ် ထိကၠိသုးကလၢၤဒီး မီခံသုးကလၢၤတခီန့ၣ် မီၤစိရိၤဃ့ၢ်ဒၣ်အတၢ်န့ၣ်လီၤ. ဒီးမ့မ့ၢ်လၢလါယူၤထီၣ်ဝဲဒၣ် 3 သီန့ၣ် တၢ်သ့ၣ်ညါလၢသ့ၣ်ဘိဘိသုးကလၢၤအံၤန့ၣ်လီၤ, ဒီးလါယူၤထီၣ်ကဒီးဝဲ 22 သီအံၤန့ၣ် ထံကပျၢၤသုးကလၢၤအံၤလီၤဝဲဒၣ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသုးတကပၤနီၤ အိၣ်တ့ၢ်က့ၤအဝဲဒၣ်အသုးကလၢၤဖဲ KNU KNLA သုးက့နီၣ်ဂံၢ် 6 ကီၢ်ဆၢဟီၣ်ကဝီၤသုးကလၢၤဒ်အမ့ၢ်ဝဲဒၣ်ဝီၤလ့ အူကြ့ၣ်ထၣ်ဒီးထံသၣ်လဲၤသုးကလၢၤသ့ၣ်တဖၣ် အိၣ်တီၢ်က့ၤဝဲဒၣ်ဒ်န့ၣ်လီၤ. အဝဲန့ၣ်ပသ့ၣ်ညါလၢ KNLA KNDO ဘၣ်မနုၤဃိလဲၣ် ယကဲတမံၤ KNLA KNDO န့ၣ် လၢတဲတမၤလီၤ, လၢတဲတမၤ လၢတဲတမၤဒီး အဝဲတၢ်ဂ့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ဝံၤဝဲဒၣ်မ့ၢ်နီၤ, ခီပညီတပတီၢ်ဘၣ်တပတီၢ်န့ၣ်, ဒီးဖဲန့ၣ်ဒုးသုးကလၢၤဒုးအိၣ်တီၢ်ဝဲအူကြ့ၣ်ထၣ်ဝီၤလ့တဖၣ်န့ၣ်ဒီး ဘူးလိာ်သးတၢ်သၢဖျၢၣ်န့ၣ်အိၣ်တီၢ်က့ၤဝဲဒၣ်မ့ၢ်နီၤ. ဒီးဒီပုၢ်ဒီဝဲၢ်တနီၤနီၤဒုးသံကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢအမဲရကၤတၢ်ဂ့ၢ်လၢမဟါကတၢၢ်လဲၤတၢၤလီၤ drone မ့ၣ်ပိၢ်တခါန့ၣ်ဒုး တၢ်ဂ့ၢ်သ့ၣ်တဖၣ်န့ၣ်အီၤဒုးန့ၣ် အိၣ်ဝဲဒၣ်ခဲခဲ အိၣ်ဝဲဒၣ်လၢတၢ်ပဲာ်ထံနီၤဖးပတီၢ်န့ၣ်လီၤ ဒီပုၢ်ဒီဝဲၢ်. တၢ်ပဲာ်ထံနီၤဖးပတီၢ်ဒ်အံၤနီၤန့ၣ် တဲန့ၣ် အဝဲပတဲလဲၤသးလၢအဘျုးအဖှိၣ်တအိၣ်ဘၣ်နီၤ, ဘၣ်မနုၤဃိလဲၣ် မ့ၢ်မၤန့ၣ်မၤဒ်သိး အဝဲအမဲရကၤကီၢ်ခိၣ်န့ၣ် ယကဘၣ်မနုၤဃိလဲၣ် တဲဝဲဒၣ်ဒ်နီၤ ဒီးမၤတတၢၤလီၤလီၤ လၢမၤတလၤလီၤ. အဝဲန့ၣ် ခြိမ်းခြောက်မှု တအိၣ်ဘၣ်နီၤ, ဒီးအဝဲ ဟးလူၤဒွဲၣ်ပှၤနီၣ်တယၢ်သ့ၣ် ဟးဆါတၢ်ပၠးဝဲန့ၣ် အမဲရကၤန့ၣ် အဝဲ အမဲရကၤကီၢ်န့ၣ် ပမ့ၢ်ကွၢ်ဃဲန့ၣ် အတမၤပှၤထံပှၤကီၢ်နီတယၢ်ဒ်န့ၣ် တမၤကြီဝဲဘၣ်မ့ၢ်နီၤ, တမၤတၢထီၣ်တၢလီၤတၢ်ဘူၣ်ဘူၣ်တဘူၣ်ဘူၣ်နီၤ, ဒီးအခိၣ်အနၢ်ပဒိၣ်ပပှၢ်သ့ၣ်တဖၣ်စ့ၢ်ကီး ပတထံၣ်လၢ အခးမၤန့ၢ် အဝဲပတဲဒုးထံဂုၤကီၢ်ဂၤနီတယၢ်ဒီးဒွဲၣ်ဝဲဒၣ်ဒ်န့ၣ်ဒီး ကိးပသူကိးပတီၤဒ်တအိၣ်ဘၣ်. ဒီးတၢ်သ့ၣ်တဖၣ်န့ၣ် မ့ၢ်ဒၣ်လုၢ်လၢ်သကဲးပဝးသ့ၣ်တဖၣ်န့ၣ် ဟဲဝဲဒၣ်လၢအဝဲဒၣ် ပကတဲလၢ ဝးစီပှၤသ့ၣ်တဖၣ် ခီပညီဒ်သိးလၢ သ့ၣ်ညါဝဲ Muslim တဖၣ်မ့ၢ်နီၤ, အဃိန့ၣ် အမဲရကၤန့ၣ် တဲဝံၤဒီးမၤလီၤ, တဲဝံၤဒီးမၤလီၤခဲန့ၣ် အါ ပံပိာ်လံနၤ နၤဝ့ၢ်ဖးယၤဝ့ၢ်ဖးနီၤ, ဝ့ၢ်အမဲရကၤန့ၣ် ကကဲထီၣ်သးဒ်နီၤ, တနာ်က့တလိၣ်ဘၣ် အမဲရကၤတလိၣ်ဘၣ်, မ့ၢ်ကိၢ်လၢအမဲရကၤကလဲၤကဲထးဒီးတဖျၢၣ်ဒီးနီၤ, အဃိတၢ်န့ၣ် ဒီးဒ်လဲၣ်ဒ်လဲၣ်အံၤန့ၣ် ဒီပုၢ်ဒီဝဲၢ်နီၤ, တၢ်ဂ့ၢ်သ့ၣ်တဖၣ်န့ၣ် ပကွၢ်လၢတၢ်အိၣ်သးနီၤ, လၢမ့ၢ်ကဲထီၣ်သးလၢအဝဲလီၤတံၢ်လီၤဆဲးနီၤ, ခီပညီလၢခဲအံၤန့ၣ် အိၣ်ဒၣ်လၢပဲာ်ထံနီၤဖးလီၤ, မ့ၢ် Russia န့ၣ် မၤစၢၤကီၤလၤထံၣ်လိာ်သးဒ်န့ၣ်ဒ်န့ၣ်နီၤ, တၢ်သ့ၣ်တဖၣ်န့ၣ် အိၣ်ဒၣ်လၢ တုၤလဲၣ်တုၤလဲၣ်ပတီၢ်ဒ်န့ၣ် ပတယာ်တဲ အိၣ်ဒၣ်လၢ social media ဒီး နိုင်ငံရေးလေ့လာမှု သုံးသပ်မှု အခြေအနေ လီၤ. တၢ်ဂ့ၢ်တၢ်ကျိၤလၢအကံၢ်အစီမ့ၢ်တဖၣ်န့ၣ် ဖျါဒ်သိးမဟါကန့ၣ် လဲၤယါလီၤထံၣ်အီၤတရူးတရူးဝံၤလီၤနီၤ, လဲၤယါလီၤပရူး, အမဲရကၤန့ၣ် မ့ၢ်ဖူလီၤလီၤဖူလီၤလီၤမ့ၢ်နီၤ, မ့ၢ်ဖူလီၤလီၤန့ၣ်လဲၤလီၤ, အဝဲသ့ၣ်န့ၣ်မ့ၢ်မၤန့ၣ်မၤတဲတဲလီၤ. မုၢ်ကျိၤဝဲၤကွာ်န့ၣ် မ့ၢ်တဲလၢက ဖၠးစံးဘှီယ့န့ၣ် အဝဲလၤတပှၢ်တၢၢ်လီၤမ့ၢ်နီၤ, အဝဲမၤဝဲတဲတဲဖျုဖျုလီၤ, တုၤလၢမၤတဲတဲဖျုဖျုလီၤဒ်န့ၣ် ထံဂုၤကီၢ်ဂၤဂၤတဖၣ်န့ၣ် ကအုကစွါမ့ၢ်နီၤ, ဒ်လဲၣ်ဒ်လဲၣ် အဝဲပအိၣ်လၢကီၢ်အမဲရကၤပူၤဒီး ပသ့ၣ်ညါလၢပအိၣ်လၢအမဲရကၤတၢ်ပၢတၢ်ဆၢဖီလာ်ဒီး ပကီၢ်ခိၣ် ပထံပကီၢ်ပဒိၣ်ပပှၢ်ပဒိၣ်ထီၣ်တဖုတဖုဒီး ပဟ့ၣ်ဂံၢ်ဟ့ၣ်ဘါလီၤ. ဘၣ်မနုၤဃိလဲၣ် ပနာ်လၢအမဲရကၤကီၢ်ခိၣ်သ့ၣ် ထံကီၢ်ခိၣ်သ့ၣ်တဖၣ်န့ၣ် ဂ့ၤဒိၣ်န့ၢ်ဒံးထံဂုၤကီၢ်ဂၤကီၢ်ခိၣ်သ့ၣ်တဖၣ်န့ၣ်မ့ၢ်နီၤ, ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် အဝဲဒၣ်အမ့ၢ်တဂ့ၤဘၣ် အကီၢ်ပူၤပှၤပူထီၣ်လီထီၣ်တၢ်သ့ၣ်တဖၣ်န့ၣ် နီၣ်က့ၤဝဲဒၣ် ဘၣ်မနုၤဃိလၢပှၤတက့ၤဘၣ်လဲၣ်မ့ၢ်ဧါ, တုၤဒၣ်လၢပှၤတဘၣ်သးက့ၤဘၣ်မး ပှၤစးတပျး ဘၣ်သးအိၣ်ဒံးမ့ၢ်နီၤ ကီၢ်ပူၤမ့ၢ်နီၤ, အဃိန့ၣ် ဒီပုၢ်ဒီဝဲၢ်လၢအိၣ်လၢကီၢ်အမဲရကၤသ့ၣ်တဖၣ် သုတဘၣ်သးဟးဂီၤတဂ့ၤ, ဒီးအမဲရကၤသ့ၣ်တဖၣ် အမဲရကၤကီၢ်န့ၣ်စ့ၢ်ကီးန့ၣ် လိၣ်လၢနတၢ်ဂုာ်ကျဲးစၢး တၢ်ဟ့ၣ်လီၤသး တၢ်ဟ့ၣ်လီၤတၢ်ဆၢကတီၢ်ဒီးတၢ်ကတိၤတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤနဃုနဂဲၤမ့ၢ်မုာ်န့ၣ် နအိၣ်မူအသဘျ့ဂ့ၤဂ့ၤဘၣ်ဘၣ်လီၤ ဒီပုၢ်ဒီဝဲၢ်မ့ၢ်နီၤ, ဘၣ်မနုၤလဲၣ် ပမ့ၢ်က့ၤထိၣ်တီပှၤတဲတၢ်ဘျုးတၢ်ပှ့ၤဒိၣ်ထီၣ်မတၤဒိၣ်ထီၣ် ဒီးပဟဲတုၤသီလၢပူၤကွံာ်နံၣ် 10 ပူၤကွံာ်နံၣ် 10 ခါန့ၣ် ပဒုးမ့ၢ်မ့ၢ်နီၤ, နနုာ်လီၤမၤတၢ်မၤလၢကီၢ်အမဲရကၤကီၢ်ပူၤန့ၣ် တနၣ်ရံၣ် 7 ဘး, ဘၣ်ဆၣ်သနာ်က့ဖဲန့ၣ် ကါသိ အဝဲဒၣ် 1 လံၤထၢန့ၣ် 1 ဘးလၢအစဲးလီၤ, ဒီးဟံၣ်သ့ၣ်တဖၣ်တဖျၢၣ်တဖျၢၣ်န့ၣ် အပှ့ၤအိၣ်ဒၣ်လၢအကလး, ထဲဒၣ်လၢ 5000, 3000, 4000 လီၤ. ဒီးတုၤမ့ၢ်လၢဆၢကတီၢ်ခဲအံၤဒီး ဟံၣ်သ့ၣ်တဖၣ်အပှ့ၤထီၣ်လၢကလီၢ်, ကါသိသ့ၣ်တဖၣ်အပှ့ၤထီၣ်လၢ 3 ဒီလၣ် 4 ဒီလၣ်လၢတလံၤ, ဘၣ်ဆၣ်တၢ်ဖံးတၢ်မၤနာ်က့ အလုၢ်အပှ့ၤထီၣ်စ့ၢ်ကီးလီၤ. အလုၢ်အပှ့ၤတမ့ၢ်လၢ 17 ဘး 18 ဘးခံလၢၤဘၣ်. လုၢ်အပှ့ၤစ့ၢ်ကီးလီၤဆီဒၣ်တၢ်လၢ company လၢအအိၣ်လၢအမဲရကၤ အပူၤ ဒီးအမဲရကၤထံဖိကီၢ်ဖိဒုးအိၣ်ထီၣ်ဝဲ company ဒ်သိးတၢ်ဖံးတၢ်ညၣ်လီၢ်မ့ၢ်ဂ့ၤ White House တၢ်မၤလီၢ်မ့ၢ်ဂ့ၤတၢ်တဖၣ်န့ၣ်န့ၣ် အလုၢ်အပှ့ၤတိထီၣ်လီၤ. ထီၣ်တုၤလၢ 20 ဘျဲၣ်ဆူဖီခိၣ်လီၤ. ဒီးမ့မ့ၢ် company လီၤဆီဒၣ်တၢ်လၢဟးအိၣ်လၢထံဂုၤကီၢ်ဂၤဟဲဆီလီၤအ company ဖဲစး company ပတဲတၢ်ဒိဒ်သိးတရူး company ဖဲစး Canada ဟဲဆီလီၤ ပတဲဒိဒဲလီၤ Mexico company ယတၢ်ဒုးဖဲစးဒူၣ်န့ၣ်အီၤဒ်န့ၣ် အဝဲ ပကတဲလဲၣ် တၢ်တဖၣ်န့ၣ် အဂၢၢ်အကျၢၤတအိၣ်ဘၣ်. အဝဲသ့ၣ်န့ၣ် ခီဖျိလၢမုၢ်ကျိၤဝဲၤကွာ်လၢမ့ၢ်ဒိၣ်ထီၣ်န့ၣ် အဝဲသ့ၣ်န့ၣ် စံးဘှါယံလီၤလီၤန့ၣ် လဲၤမၤလၢ company သ့ၣ်တဖၣ်န့ၣ် ဘၣ်ကြၢးသ့ၣ်န့ၣ် က့သ့ၣ်ကတိထီၣ်တဘးတဘးန့ၣ် အကီခဲဒိၣ်မး. အဘၣ်မနုၤဃိလဲၣ် ယလဲၤခီဖျိဘၣ်လၢယမၤဘၣ်တၢ်မၤလၢကီၢ်အမဲရကၤကီၢ်ပူၤန့ၣ် ဟးမၤဘၣ်တၢ်မၤ company ဒ်သိးလၢဖဲစး company ဒ်သိးပတဲတၢ်ဒိဒ်ပှၤတ့ဝဲဒၣ်ထးယိၣ်သ့ၣ်မ့ၢ်ဂ့ၤ ပှၤတ့ထီၣ်ဝဲ dryer company သ့ၣ်တဖၣ်မ့ၢ်ဂ့ၤ နလဲၤမၤန့ၣ် ခီပညီ သထ့န့ၣ်မ့ၢ်အိၣ်လၢထံကီၢ်ဂၤတဘ့ၣ်မ့ၢ်နီၤ ခီပညီဟဲဆီလီၤဝဲ company အီၤဒ်လၢ USA ပူၤဒ်န့ၣ် ဒီးမၤဖဲစးန့ၣ် တုၤလၢမုၢ်ကျိၤဝဲၤကွာ်တဘၣ်ဂီၢ်လီၤဒ်န့ၣ် အဝဲသ့ၣ်န့ၣ်မ့ၢ် ဟ့ၣ်က့တအိၣ်ဘၣ်ဃီဧါ မ့ၢ်ဟ့ၣ်ထဲးတန့ၢ်ဘၣ်ဃီဧါ အပိစါဒ်န့ၣ်မ့ၢ်နီၤ ဒီးမ့မ့ၢ် company လၢအကဲတၢ်ညၣ်ယိၣ်မ့ၢ်ဂ့ၤ အကဲဝဲဒၣ် company လၢအအိၣ်လၢအမဲရကၤကီၢ်ပူၤ အမဲရကၤထံဖိကီၢ်ဖိ ပှၤလၢအကဲ American citizenship လၢအကဲသထ့သ့ၣ်တဖၣ်ဒုးအိၣ်ထီၣ်ဝဲ company လၢကီၢ်ပူၤသ့ၣ်တဖၣ်န့ၣ် နလဲၤမၤဝဲတၢ်ဖံးတၢ်မၤ company သ့ၣ်တဖၣ်န့ၣ် အလုၢ်အပှ့ၤတိထီၣ်သး ပြးပြးပြး ဒီပုၢ်ဒီဝဲၢ် ဒီးပကတဲလဲၣ် တၢ်လုၢ်တၢ်ပှ့ၤဒီးစိၤဆၢကတီၢ်ခံခါအံၤဒီး တၢ်ဖံးတၢ်မၤအလုၢ်အပှ့ၤန့ၣ် ဘၣ်ဂီၢ်လိာ်သးဒ်န့ၣ်မ့ၢ်နီၤ ဒီးတဲဒ်န့ၣ် အဃိတၢ်န့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် တုၤလၢ အဝဲသ့ၣ်န့ၣ် မၤသးဒ်သိးကပြၢစံးဘှါယ့ ကပြၢမုၢ်ကျိၤဝဲၤကွာ်နီၤ တုၤလၢကီၢ်အမဲရကၤမ့ၢ်မၤတပှၢ်တၢၢ်ဝဲသ့ၣ်လီၤဒ်န့ၣ် ဟးကအုကကွါနီၤ နအမဲရကၤကီၢ်ပူၤဒ်တၢ်ဂ့ၢ်ကီတအိၣ်ဘၣ် ကီတအိၣ်ဘၣ် တၢ်လုၢ်တၢ်ပှ့ၤကဒိၣ်ဖဲလဲၣ်ဒိၣ်ဒိၣ် တၢ်ဖံးတၢ်မၤနာ်က့အလုၢ်အပှ့ၤန့ၣ် အကၢၣ်ကီဝဲဒၣ်ဒီးကြၢးဝဲဘၣ်ဝဲလီၤမ့ၢ်နီၤ ဒ်န့ၣ်ဝဲအသိးအဲၣ်ဒိးတဲမ့ၢ်နီၤ သနာ်က့နမ့ၢ်အိၣ်ကၢၣ်သံကျူသံမၤတမုာ် ဖံးတမုာ်မၤတမုာ်ဘၣ်ဒီး တၢ်သ့ၣ်တဖၣ်န့ၣ်ဒ်တဒူသန့ၤအသးလၢနတဲကလီၤဘၣ်ဘၣ် ကီၢ်အမဲရကၤကီၢ်န့ၣ် တဲကလီၤဘၣ်နာ်က့ ကလီၤဝါကစၢ်ဒၣ်ဟးအိၣ်လၢကျဲကပၤဒီဒူၣ်လီၤ ဒိးသန့ၤအသးလၢတၢ်ဟ့ၣ်လီၤသး တၢ်ဂုာ်ကျဲးစၢး ဒီးတၢ်ကတိၤနီၢ်ခိ တၢ်အိၣ်ဆူၣ်အိၣ်ချ့သ့ၣ်တဖၣ်ဒီး အဝဲမ့ၢ်တၢ်လၢအရ့ဒိၣ်ဒ်န့ၣ်မ့ၢ်နီၤ အဲၣ်ဒိးတဲမ့ၢ်နီၤ OK ဒ်လဲၣ်ဒ်လဲၣ်အီၤဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကီၢ်အမဲရကၤအီၤဒ်န့ၣ် ပထံၣ်လၢဘၣ်မနုၤဃိလၢအမဲရကၤတၢ်မၤဝဲန့ၣ် ပှၤတနီၤတဲလၢတဂ့ၤဘၣ်ဒ်န့ၣ်ဒ်နုၤနီၤ ပထံၣ်ကီၢ်လၢ်သ့ၣ်တဖၣ်န့ၣ် မူးစလ့ၣ်တကဲဘၣ်နီၤ သနာ်က့အမဲရကၤကီၢ်အံၤန့ၣ် ပသ့ၣ်ညါလီၤ မူးစလ့ၣ်ဟဲမၤဆိအီၤနီၤ မ့ၢ်တဟဲမၤဆိအီၤဘၣ်န့ၣ် တိၢ်နီၣ်တဘျီလၢ 9/11 နီၤ ဟံၣ်တဲာ်သဃဲးတၢ်ဂ့ၢ်န့ၣ် ဟဲဘျးစဲအသးဖဲလဲၣ် ကီၢ်လၢ်တဒူၣ်န့ၣ်လီၤနီၤ ဟဲဝဲဒၣ် Pakistan မနုၤလဲၣ် အဝဲဒၣ် Afghanistan, Iraq, Iran တၢ်တဖၣ်န့ၣ် အတၢ်ဖံးတၢ်မၤလီၤ တၢ်သ့ၣ်တၢ်ဖံးတၢ်မၤအဃိတၢ်ဒီးတၢ်ကဲထီၣ်သးနီၤ Hamas မနုၤလဲၣ်တဖၣ်န့ၣ် ဟဲကဲထီၣ်သးအဃိန့ၣ် ဟဲမၤဆိကီၢ်အမဲရကၤ ဒီးလၢနမၤအမဲရကၤ အမဲရကၤန့ၣ် လဲၤစ့ၢ်ကီးဒီး နလဲၤဒိၣ်နီၣ်တယၢ်သဲး နဆ့ဆီဒီး အဝဲတဆ့ဆီနၤဘၣ် မ့မ့ၢ်ကီၢ်ခိၣ်ဂၤဒီး ကဆ့ဆီနၤနီၤ မ့မ့ၢ်အဝဲဒၣ် အဝဲကီၢ်ခိၣ်ခဲလၢ Donald Trump ဒီးတဆ့ဆီနၤဘၣ် အဝဲသဲးနၤတပှၢ်ကတၢၢ်လီၤမ့ၢ်နီၤ အသဲးနၤတပှၢ်ကတၢၢ်လီၤ အဝဲန့ၣ် မ့ၢ်ဘူၣ်ဒီးအဝဲဘူးလီၤ ဒီးအဝဲ အဝဲနဆ့ဆီဒီးအဝဲလဲၤဆ့ဆီနၤလီၤ ဘၣ်မနုၤဃိလဲၣ် အဝဲခိးဘၣ်ဖးယံာ်လံမ့ၢ်နီၤ ဒ်န့ၣ်ဒ်န့ၣ်အသိးစ့ၢ်ကီး ဒီပုၢ်ဒီဝဲၢ်နီၤ ပကွၢ်တၢ်လီၤဆီတခါ တၢ်လၢကီၢ်အမဲရကၤန့ၣ်နီၤ အဝဲတစဲးဝဲဒၣ်မူးစလ့ၣ်ဘၣ် တဲလိၤလိၤလီၤ တတူၢ်လိာ်ဝဲ အဝဲသ့ၣ်ထီဒုၣ်ဒါဝဲဒၣ်မူးစလ့ၣ်လီၤ ခီပညီပှၤမၤတၢ်ဖိတဂၤမ့ၢ်ဂ့ၤ ပှၤမၤတၢ်ကရၢကရိတဂၤမ့ၢ်ဂ့ၤ လၢကီၢ်အမဲရကၤအံၤန့ၣ် အဝဲသ့ၣ်မ့ၢ်ဘျးစဲအသးဒီးပှၤမူးစလ့ၣ် တၢ်ဂ့ၢ်တၢ်ကျိၤလီၤန့ၣ် အခီၣ်ခါန့ၣ် ပှၤကွၢ်ဃုာ်ဝဲဒၣ် ဒီးတၢ်ဃံးတၢ်စံးလၢအဂီၢ်န့ၣ်အိၣ်ထီၣ်ဝဲလီၤ. ဒီးကီၢ်အမဲရကၤန့ၣ် သဘျ့လၢတၢ်ဘူၣ်တၢ်ဘါ free religion တၢ်ဘူၣ်တၢ်ဘါ free လွတ်လပ်ရေး မ့ၢ်နီၤ အဝဲ လွတ်လပ် ဘာသာရေး ခွင့်ရေး လွတ်လပ် မ့ၢ်နီၤ အမဲရကၤ ဘၣ်ဆၣ်သနာ်က့န့ၣ် သီခါဖၠၣ်နသူၣ်ထီၣ်သ့ တၢ်ဘါယွၤသရိာ်နသူၣ်ထီၣ်သ့ ခရံာ်ဖိတၢ်ဘါယွၤတကလုာ်တကလုာ်ဂ့ၤ ဖဲလဲၣ်ဖဲလဲၣ် အဝဲပာ်ဖှိၣ်နသူၣ်ထီၣ်သ့ ဒီးဗုဒ္ဓဘာသာနာ်က့န့ၣ် ဘါမတၤဒ်လဲၣ် အဝဲဗုဒ္ဓဘာသာအိၣ်ဝဲကလုာ်သူၣ်ထီၣ်သ့ ဘၣ်ဆၣ်မ့မ့ၢ်မူးစလ့ၣ်တကလုာ်န့ၣ် တၢ်ဟ့ၣ်အခွဲးတၢ်လၢဘါတၢ် ရိဖှိၣ် ပှိၢ်ဖှိၣ်ဘါသ့ လၢကဒီးဖးမဲာ်ဝဲဟံၣ်ပူၤသ့ ဘၣ်ဆၣ်လၢတၢ်တဟ့ၣ်ဝဲအခွဲးလၢတၢ်ကဘၣ်သူၣ်ထီၣ်ဝဲဒၣ်မူးစလ့ၣ်သရိာ်နီတစဲးဘၣ်. တၢ်တဟ့ၣ်ဝဲအခွဲးဘၣ်မ့ၢ်နီၤ. အမဲရကၤတဟ့ၣ်ဝဲအခွဲးဘၣ်. အဝဲန့ၣ်ဟ့ၣ်အခွဲးဒီးမုၢ်တဝါလါတဝါ အူယူၤထီၣ်န့ၢ်နၤလၢမုၢ်တဝါ မုၢ်ဃ့ၢ်လီၤအူယူၤ မုၢ်ဟါလီၤအူယူၤ နမံန့ၢ်ဘၣ်ဘၣ်ဒ်န့ၣ် အဃိန့ၣ်မ့ၢ်နီၤ. အဝဲဒၣ် အဝဲဖဲဖဲအီၤဒ်န့ၣ် ပှၤတဟ့ၣ်အခွဲးဘၣ်. သဘျ့ဖဲလဲၣ်သဘျ့ဘၣ်ဆၣ်သနာ်က့ ဘၣ်မနုၤလၢတၢ်မၤဃံးအီၤဝဲန့ၣ်လဲၣ်န့ၣ် ပသ့ၣ်ညါဝဲဒၣ်လၢ ကီၢ်ဂၤခဲလၢာ် ထံဖိကီၢ်ဖိလၢကလုာ်ဒူၣ်ဂၤခဲလၢာ် ဟဲနုာ်လီၤသီသီလၢကီၢ်အမဲရကၤကီၢ်ပူၤန့ၣ် ပာ်ဖှိၣ်မၤသကိးတၢ်ဒီး ပကတဲလဲၣ် လူမျိုးပေါင်းစု ပြည်ထောင်စု နိုင်ငံတော် ပယီၤတဲဝဲဒ်န့ၣ်သ့မ့ၢ်နီၤ. ခီပညီ အဝဲဒၣ်ပကတဲ United မ့ၢ်နီၤ. အဝဲပှၤလၢဃူဖိၣ်ဃိးဖိၣ်ခဲလၢာ်ဒီးကလုာ်ဒူၣ်ဒီဒူၣ်ထံကီၢ်ဂၤသ့ၣ်တဖၣ်သူၣ်ထီၣ်သကိးဝဲဒၣ်စ့ၢ်ကီး မ့ၢ်စ့ၢ်ကီးကီၢ်တဘ့ၣ် ဘၣ်ဆၣ်န့ၣ် ပှၤလၢအဲၣ်ဒိးမၤဟးဂီၤန့ၣ် မ့ၢ်ဒၣ်ပှၤမူးစလ့ၣ်သ့ၣ်တဖၣ်လီၤမ့ၢ်နီၤ. ဒီးပှၤတနီၤတဲလၢ USA ကီၢ်တဂ့ၤဘၣ်နီၤ. ဒီးလီၤဆီဒၣ်တၢ် USA န့ၣ် မ့ၢ်တဂ့ၤဘၣ်န့ၣ် ထံကီၢ်လၢအကိးဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် အါတက့ၢ်ထံကီၢ်လၢအဘျးစဲဒီး USA ဒီး မ့ၢ်ထံကီၢ်သ့ၣ်တဖၣ်လၢသးလီၤပလိာ်ဃုာ်ဒီး USA အတၢ်ပၢတၢ်ပြးလီၤ. ဒ်သိး Norway, Canada, Sweden တၢ်တဖၣ်န့ၣ်ခဲလၢာ်ခဲဆ့န့ၣ် အဝဲအိၣ်ဒၣ်လၢ USA မဟာမိတ် ထံကီၢ်သ့ၣ်တဖၣ်လီၤ. ထံကီၢ်လၢမ့တမ့ၢ် USA မဟာမိတ် ဘၣ်န့ၣ် အတထံၣ်မးအကိးပှၤဘၣ်ကီဘၣ်ခဲနီတဂၤမး ဒ်သိး Russia တရူး တၢ်ထံကီၢ်ဖးဒိၣ်ဖးထီဒီးမ့ၢ်ဧါ Iraq, Iran နီၤ Dubai တၢ်ပၣ်ထံ Iraq, Iran မတၤလဲၣ် Pakistan, Afghanistan နီၤ ထံကီၢ်ပၣ်န့ၣ် ကဲဒိၣ်ကဲထီလၢ အဝဲလၢပတဲလၢရ့ၣ်နီၣ်တပၤလၢသိဒီဒူၣ် ဘၣ်မနုၤအဃိလၢတကိးပှၤဘၣ်ကီဘၣ်ခဲဘၣ်လဲၣ်. ခီဖျိလၢထံကီၢ်သ့ၣ်တဖၣ်န့ၣ် မ့ၢ်ထံကီၢ်လၢအရၢၢ်စၢၤ အိၣ်ဒၣ်လၢကမၤပူထီၣ်တၢလီၤတၢ် ဒီးအဝဲတၢ်ဂ့ၢ်ဝဲန့ၣ် ဖီခိၣ်တကိး မ့မ့ၢ်ထံကီၢ်လၢ အသးလီၤပလိာ်ဒီး USA ဒီးမ့ၢ်ဝဲ USA မဟာမိတ် ခီပညီ USA သိၣ်မှံၤထံကီၢ်သ့ၣ်တဖၣ် ဒ်ခဲအံၤပသ့ၣ်ညါဒီး Japan နီၤ ကဲထီၣ် USA နီၤ ဒီး South Korea နီၤ South Korea မ့ၢ်ဂ့ၤ ဒီးပတဲဒၣ်လၢ Australia နီၤ လီၤဒုဒီးပသ့ၣ်ညါစ့ၢ်ကီးလၢအမ့ၢ်ဝဲဒၣ်ထံကီၢ်လၢ Euro သ့ၣ်တဖၣ်ဒီဒူၣ်မ့ၢ်ဧါ, Euro မ့ၢ်ဂ့ၤဒ်သိးလၢထံကီၢ်လၢပသ့ၣ်ညါဝဲဒၣ်ဒ်သိး အဝဲ Norway, Sweden, Finland, Netherlands, Denmark တၢ်တဖၣ်န့ၣ်မ့ၢ်နီၤ, Denmark, Finland, Denmark တၢ်တဖၣ်န့ၣ်ဒီဒူၣ်လီၤ. ဒီးအဝဲဒၣ်ပကတဲယၤလဲၣ် အိၣ်သူၣ်လီၤသးဒီး USA အီၤဒ်န့ၣ် North America န့ၣ် မ့ၢ်ဝဲဒၣ်ဒ်သိးပတဲတၢ်ဒိ USA ထံကီၢ်ဒ်သိးလၢ မ့ၢ်ဝဲဒၣ် USA ဒီး Canada ဒီးတၢ်တဖၣ်န့ၣ်မ့ၢ်နီၤ, ဒီးကိးမးပှၤဘၣ်ကီဘၣ်ခဲတူၢ်လိာ်ဝဲဒၣ်လီၤမ့ၢ်နီၤ, ဒီး USA တဂ့ၤဘၣ်လၢကျဲဒ်လဲၣ်, ဒီးထံကီၢ်လၢအဂၤသ့ၣ်တဖၣ်န့ၣ် တထံၣ်မးကိးပှၤဘၣ်ကီဘၣ်ခဲ တတူၢ်လိာ်ပှၤဘၣ်ကီဘၣ်ခဲဘၣ်မ့ၢ်နီၤ, မ့ၢ်တဲလၢတၢ်ကတိၤလီၤလဲၣ် ဖျါရှဲရှဲဖိလီၤမ့ၢ်နီၤ, တၢ်ဂ့ၢ်လၢ အဝဲအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် အဃိန့ၣ် ပှၤသးပှၢ်တဲဝဲဒၣ်တၢ်လၢထံဆှံန့ၣ် ထံဒုန့ၣ်တနၢၤဝဲထံဆှံဘၣ်. အခီပညီစံးဒၣ်န့ၣ် ပတတဲလၢအထီဘၣ်. မုၢ်မဆ့မုၢ်ဝါန့ၣ် နကဲထီၣ်ပှၤကညီတဂၤ နအီထံဒုမ့ၢ်နအီထံဆှံလဲၣ်မ့ၢ်ဧါ, အဝဲန့ၣ် နကြၢးဒုးသ့ၣ်ညါလီၤနသးဖဲန့ၣ်လီၤမ့ၢ်နီၤ. အဃိန့ၣ် အဝဲပှၤသူၣ်က့သးပှၢ်တၢ်ကတိၤန့ၣ်အိၣ်ဝဲဒၣ်မ့ၢ်နီၤ, ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢထံဒုန့ၣ် တနၢၤထံဆှံဘၣ်န့ၣ် အိၣ်ဒီးအခီပညီ, အခီပညီန့ၣ် ဒိးသန့ၤအသးလၢနီၢ်ကစၢ်တဂၤ တနံၤအတီၢ်ပူၤန့ၣ် နအီထံဒုမ့ၢ်နအီထံဆှံလဲၣ်, နမ့ၢ်ထံၣ်ထံခံခါန့ၣ် သနာ်က့န့ၣ် တၢ်လၢ ထံဒုန့ၣ် အတနၢၤဝဲထံဆှံဘၣ်. တၢ်ဂ့ၢ်ဝဲန့ၣ် တလိၣ်တဲလၢအယံၤဘၣ်, တလိၣ်တဲလၢအထီဘၣ်. အပတီၢ်န့ၣ် မ့ၢ်ဒၣ်ပတီၢ်ထဲန့ၣ်ပတီၢ်လီၤ. သန့ၤအသးလၢနီၢ်ကစၢ်လီၤ. တနံၤအတီၢ်ပူၤန့ၣ် နအီထံဒုဧါ, နအီထံဆှံဧါနီၤ. အဝဲန့ၣ်အီၤဒ်န့ၣ် ပကသ့ၣ်ညါတၢ်ဂ့ၢ်ဝဲန့ၣ်မ့ၢ်နီၤ. နမ့ၢ်တဲလၢထံဒုနၢၤထံဆှံဒီး အီထံဒုန့ၣ် လၢအီတၢ်အလီၢ်ထံဧါ, အီမတၤလဲၣ် ကွၢ်လၢနဘၣ်သးအီၤန့ၣ် အဝဲန့ၣ်မ့ၢ်နီၤ အီထံဆှံဒ်အဃိတၢ်န့ၣ် တၢ်ဂ့ၢ်ဝဲန့ၣ် ပတတဲလၢအထီဘၣ်. ဒီးခံမံၤတမံၤအီၤဒ်န့ၣ် ကီၢ်အမဲရကၤအီၤဒ်န့ၣ် အတၢ်မၤဝဲန့ၣ် ပကတဲလၢတဘၣ်ဘျီးဘၣ်ဒါဘၣ်ဒ်တမ့ၢ်ဘၣ်, ဘၣ်ဘျီးဘၣ်ဒါ ဘၣ်မနုၤအဃိလၢပတဲလၢဘၣ်ဘျီးဘၣ်ဒါလဲၣ်န့ၣ် ထံကီၢ်ကိးဘ့ၣ်ဒဲးဃ့တၢ်သန့ၤလၢ USA, ဃ့တၢ်တိစၢၤမၤစၢၤ USA မ့ၢ်ဖျး ထံကီၢ်အိၣ်ဒီဒူၣ်ဟီၣ်ခိၣ်ချၢအံၤမ့ၢ်ဧါ, အဝဲဒီဒူၣ်လီၤ. ဒီးတုၤလၢ USA ပတုာ်ဝဲဒၣ် budget လၢတၢ်တိစၢၤမၤစၢၤလီၤဒီး ပှၤကအုထီၣ်လၢဟီၣ်ခိၣ်ဒီဖျၢၣ်လီၤလီၤမ့ၢ်ဧါ. ဘၣ်မနုၤအဃိလီၤ ထံကီၢ်အဂၤအိၣ်ဒီဒူၣ်ဒီး ဒီးအသ့အဘၣ်ဒိန့ၢ် USA ဒီး ဘၣ်မနုၤအဃိလၢ အဝဲသ့ၣ် ထံဖိထံကီၢ်ဂၤဘၣ်ဘၣ်ကအုလဲၣ်န့ၣ် အဝဲန့ၣ်ကြၢးဆိကမိၣ်မ့ၢ်နီၤ. ဒီးပကတဲတၢ်ကတိၤလၢအလၢာ် အမဲရကၤကီၢ်စ့ၢ်ကီးအံၤန့ၣ် ထံဖိကီၢ်ဖိတဂၤ ထံဖိကီၢ်ဖိတဂၤအတၢ်အိၣ်မူ ပှၤကညီတဂၤလၢပှၤဖှီၣ်ဖိ ခီပညီဒ်သိးပှၤသ့ၣ်တဖၣ်အံၤမ့ၢ်ဒၣ်ပှၤဖှီၣ်ဖိယာ်ဖိလီၤ. ဒီးလူၤတၢ်သၣ် ပယီၤတဲပှၤမုၢ်ဆ့ၣ်မုၢ်ဂီၤပတီၢ်လီၤ. ဒီးမ့ၢ်ဒၣ်ပှၤလၢမၤတနံၤအဝဲပဝၣ်သမါအဖှဲးမ့ၢ်နီၤ မၤတနံၤအီၣ်တနံၤပတီၢ်လီၤ. ဘၣ်ဆၣ်သနာ်က့န့ၣ် ထံဖိကီၢ်ဖိလၢအဖှီၣ်ကတၢၢ်တဂၤအံၤန့ၣ် နလဲၤထိၣ်သတြီၤဒီးအဝဲဒၣ် ထံဂုၤကီၢ်ဂၤသ့ၣ်တဖၣ်အပှၤသထ့ပတီၢ်မုၣ်ဖိန့ၣ်မးန့ၣ် တသ့ဘၣ်မ့ၢ်နီၤ မ့ၢ်တဲတၢ်ကတိၤလၢလၢာ်န့ၣ် ဒီးတဘျီလၢအပူၤကွံာ်န့ၣ် ပသ့ၣ်ညါဝဲလၢဒီပုၢ်ဒီဝဲၢ်သ့ၣ်တဖၣ်လဲၤမၤတၢ်လၢကၠီၣ်တဲၣ်ကီၢ်ဒီးလဲၤကဲဝဲသထ့အပျဲၢ်မ့ၢ်နီၤ လဲၤကဲဝဲဒၣ်ကဒီးပှၤကဲဝဲဒၣ်ခူမဲာ်ဘၣ်မ့ၢ်ဂ့ၤ လဲၤမၤလၢဟံၣ်ကရၢၢ်သထ့သ့ၣ်တဖၣ်အိၣ်မ့ၢ်ဂ့ၤ သထ့တနီၤနီၤန့ၣ် ဟဲလ့လ့ကီၢ်အမဲရကၤလံမ့ၢ်နီၤ ဟဲမၤမတၤလီၤ ဟဲအိးထီၣ်ဝဲဒၣ် restaurant တကဲးနမှဲဒီးဟးဆါတၢ်လၢ အဝဲဒၣ် အဝဲ Taco Bell သ့ၣ်တဖၣ်ဒီးလီၤ. သနာ်က့စ့ထီးနါသ့ၣ်တဖၣ်န့ၣ် က့ၤ အဝဲက့ၤ အဝဲဟံၣ်ဃီသ့ၣ်တဖၣ်ပာ်တီၢ်ဝဲဒၣ်လၢယိၤကီၢ်ဒီးငါဝဲဒၣ်ပှၤကီၢ်ပယီၤဖိ ခီပညီနငါပှၤကီၢ်ပယီၤဖိတဂၤ တလါမးနငါအီၤလၢစ့ယိၤသၢမၢဒီးလွံၢ်မၢ လဲၤမၤတၢ်မၤလၢဟံၣ်ပူၤ ဒီးလီၤလၢဝဲဒၣ်အမဲရကၤ dollar န့ၣ် တပီၢ်ဘျဲၣ်လီၤ. အဃိန့ၣ် အဝဲသ့ၣ်ဟဲဆါတၢ်လံ ဒ်န့ၣ်ဒ်န့ၣ် ဟဲဆါတၢ်လံဒီးမၤအီၣ်ဝဲဆၣ်ဒ်န့ၣ်န့ၣ်မ့ၢ်နီၤ ဟဲမၤစၢၤအဃိတၢ်န့ၣ် အဝဲန့ၣ် တုၤမ့ၢ်လၢပှၤလၢတနီၤနီၤလဲၤခီဖျိဘၣ်တၢ်နီၤ လဲၤအိၣ်ဘၣ်လၢ အဝဲကီၢ်ကၠီၣ်တဲၣ် ယိၤဟံၣ်ဃီသ့ၣ်တဖၣ်ဒီးတုၤလၢဟဲအိၣ်လၢအမဲရကၤလံလီၤဒ်န့ၣ် သ့ၣ်ညါက့ၤဝဲအသ့ၣ်တၢ်အိၣ်မူလုၢ်အပှ့ၤသ့ၣ်တဖၣ်ဒီး အဝဲသ့ၣ်တနီၤတဲဝဲဒၣ်မ့ၢ်နီၤ ပဟဲအိၣ်လံဒီးပတၢ်အိၣ်မူန့ၣ် လဲၤထီၣ်လဲၤထီက့ၤ ဒီး ပကတဲယၤလဲၣ် ပတၢ်ခွဲးတၢ်ယာ်အိၣ်ထီၣ်ဒီး အဝဲတမ့ၢ်ထဲလၢနဘၣ်လဲၤကဲဝဲပျဲၢ်လၢနလၢၤဘၣ်ဒ်န့ၣ်မ့ၢ်နီၤ. ဒီးခံမံၤတမံၤအီၤဒ်န့ၣ် ပဟဲအိၣ်လၢပှၤကီၢ်လံအီၤဒ်န့ၣ် တမ့ၢ်လၢပသး ပအိၣ်လီၤစူၤဒီးပသးပ့ၤနီၣ်က့ၤပပှၤကလုာ်သ့ၣ်တဖၣ်အတၢ်အိၣ်မူဒ်တမ့ၢ်စ့ၢ်ကီးဘၣ်. သနာ်က့န့ၣ် တုၤမ့ၢ်လၢပသန့ၤပသးလၢထံကီၢ်တဘ့ၣ် ပဟဲအိၣ်ဒီးပဘၣ် follow ဝဲတၢ်သိၣ်တၢ်သီ အပဒိၣ်ပပှၢ်န့ၣ် ပမ့ၢ်က့ၤကွၢ်ထိၣ်သတြီၤလၢ ထံကီၢ်ဂုၤကီၢ်ဂၤပဒိၣ်ပပှၢ်ဒီး အဝဲတညီဘၣ်မ့ၢ်နီၤ. တၢ်နကကဲ USA ကီၢ်ခိၣ်တဂၤန့ၣ်တညီဘၣ်. နကမၤမ့ၢ်ပှၤထူးတီၤ ဒီးနကမၤမ့ၢ်ပှၤလၢအသ့ပၢတၢ်လၢဟီၣ်ခိၣ်ဒီဖျၢၣ်စ့ၢ်ကီး ဒီးနကမၤမ့ၢ်ပှၤလၢအနၢၤထံရူၢ်ကီၢ်သဲး တၢ်ဘူၣ်တၢ်ဘါဂ့ၢ်ကျိၤခဲလၢာ်ခဲဆ့လီၤ. ဒီးအမဲရကၤကီၢ်အံၤန့ၣ် နမ့တမ့ၢ်ပှၤထူးပှၤတီၤဒိၣ်ဒိၣ်ဘၣ်န့ၣ် နကဲကီၢ်ခိၣ်တညီဘၣ်ဒီပုၢ်ဒီဝဲၢ်. နကဲထီၣ်ကီၢ်ခိၣ်ထံကီၢ်တၢ်ဖှီၣ်တၢ်ယာ်အိၣ်ဒီးန့ၣ် နလုၢ်အီၤတညီဘၣ်မ့ၢ်နီၤ. အဃိတၢ်န့ၣ် အဝဲတၢ်လၢအရဲၣ်သးအကျဲၤသးအိၣ်ဝဲလီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ အဝဲတၢ်အိၣ်သးလၢကီၢ်ပူၤပၤ ယအဲၣ်ဒိးတဲလၢထီလၢၤဘၣ်အဃိတၢ်န့ၣ် သုမ့ၢ်ဘၣ်သးနၢ်ဟူထံဂုၤကီၢ်ဂၤတၢ်ကစီၣ်န့ၣ် အဝဲမ့ၢ်ကဲထီၣ်သးတဘျီဃီ မ့ၢ်ကဲထီၣ်သးလၢပှၤလဲၤယါဒၣ်တၢ်ဒၣ် လဲၤယါက့ၤလီၤန့ၣ် ဝဲယကပျၢ်လီၤ. မ့မ့ၢ်လၢ ဝေဖန်သုံးသပ် လၢကမၤစၢၤကဒုးအတဒုးအဆ့ဆီယဲဒုး ယတတဲဘၣ်မ့ၢ်နီၤ. အဃိန့ၣ် ခဲအံၤန့ၣ် ပလဲၤဝဲလၢပှၤကညီတၢ်ကစီၣ်ဒီးတဲပၠးက့ၤဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဘၣ်ဃးလၢထံကပျၢၤသုးကလၢၤဒုးလီၤဝဲလံ, ပသ့ၣ်ညါထံကပျၢၤသုးကလၢၤလီၤလံ, ဒီးကီၢ်စဲၣ်ဟီၣ်ကဝီၤတၢ်လီၢ်ဖဲန့ၣ် သုးကလၢၤဒုးအိၣ်တီၢ်ဝဲဒူၣ်ကတၢၢ်သၢဖျၢၣ်မ့ၢ်နီၤ, ဒ်ပသ့ၣ်ညါထံသၢလဲၣ် အူကြ့ၣ်ထၣ်ဒီးဝီၤလံၤဘျုးဟးဒီးအိၣ်ဒံးဝဲဖဲန့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ပကထံၣ်လိာ်ကဒီးသးတၢ်ကစီၣ်လၢခံတပတီၢ်ဒံးလီၤ ဒီပုၢ်ဒီဝဲၢ်. ဂီၤနံၤဟါလၢ်လၢအဂ့ၤ ခဲလၢာ်ကိးဒံကိးဂၤ မ်သုတၢ်ထံၣ်တၢ်တီ သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.